ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ခဲလၢာ်န့ၣ် အိၣ်ဆူၣ်အိၣ်ချ့ကိးဒံကိးဒဲး, အိၣ်ဆူၣ်လီၤစဲကိးဒံ ဖျီဖုစီၤဖိန့ၣ် အိၣ်ဆူၣ်အိၣ်ချ့ကိးဒံန့ၣ်, ကဲဒီပုၢ်ဒီဝဲၢ်နီၤ လၢယအိၣ်န့ၣ် ခဲအံၤန့ၣ် ကဲဝဲဒၣ် မုၢ်နၤယီၤထီၣ်လံနီၤ သနာ်က့ 26 သီနီၤ, အဝဲ 5 လါ 2025 လံလီၤမးနီၤ. ယကပာ်ဖျါန့ၢ်သုတၢ်ဂီၤမူ video clip ဖုၣ်ကိာ်ဖိတခါမး ယထံၣ်လၢဒီပုၢ်ဝဲၢ်တဂၤ အဝဲဆှၢန့ၢ်ယၤလၢ Messenger ပူၤနီၤ လၢ Facebook န့ၣ်, အဝဲကဲသကိးယၤ, အဝဲဆှၢန့ၢ် Messenger န့ၣ် ဖးယံာ်လံ ယတပာ်သူၣ်ပာ်သးဘၣ်နီၤ, ဒီးယထံၣ်လီၤက့ၤလၢတဟါညါအံၤ လၢတၢ်ဂီၤမူ video clip ဖိတခါ, မ့ၢ်တဘျီခါသုသ့ၣ်နီၣ်ဒံးဧါ ဖဲပူၤကွံာ်မ့ၢ် ပူၤကွံာ်မဟါတလါခံလါချိၣ်ချိၣ်ဒုးလီၤနီၤ အဝဲဒၣ် တၢ်လီၢ်လၢသုးက့တၢ သီခါဖၠါအိၣ်တဖျၢၣ်မး ဖဲဘီကၠိၣ်လဲၤဘၣ်ယၤနီၤ, အဝဲ ပယီၤသုး အကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်ဖးဒိၣ်နီၤ, သီခါဖိဂၤသံတဘျုးဂၤညါနီၤ, ဒီးလၢအကျါန့ၣ် ပာ်တၢ်ဒီးသီခါဖးဒိၣ်တဂၤ, တပၢ်နီၤ တဲတၢ်ကမၣ်, အဝဲဒၣ် သီခါဖးဒိၣ်ဂၤန့ၣ် အဝဲဒၣ် တပၢ်န့ၣ်မးနီၤ အဝဲဘၣ်ဒိဖးဆါညါနီၤ, ဘၣ်ဒိအစုဘၣ်ဒိအခီၣ်နီၤ အစုန့ၣ် လီၤဘျဲးနီၤ, ဘၣ်သးဒီၣ်တိာ်ဝဲစုဒီတကပၤအံၤန့ၣ် လၢက့တခီညါနီၤ, ဒီးပထံၣ်ဘၣ်စ့ၢ်ကီးအဝဲအတကးလၢ အဲၣ်အီၤဘၣ်အီၤသ့ၣ်တဖၣ်န့ၣ် အဝဲဝံကသုၣ်အီၤဒၣ်ဖဲအဘၣ်ဒိဟါန့ၣ်နီၤ အကစၢ်ကိးယၤ အ့ မၤတပ့ၢ်လီၤ ကိၣ်အူနၤမးဒၣ်နီၤ, သုကထံၣ်ဘၣ်လီၤမးနီၤ, ဒီးဖဲဖဲန့ၣ် ယဲယထံၣ်အတၢ်ဂီၤမူ video clip န့ၣ် ယဆိကမိၣ်သးလၢ သီခါတပၢ်ဒုနီၤ အဝဲတၢ်အိၣ်မူဒု ဆိကမိၣ်ဒု တမူဘၣ်လၢၤဘၣ်နီၤ ယတၢ်ဆိကမိၣ်လၢကသံလီၤနီၤ တၢ်သွံၣ်လီၤအါအံၤမ့ၢ်နီၤ, ဘၣ်ဆၣ်သနာ်က့ အဘူၣ်ဂ့ၤတီၢ်ဂ့ၤဒံးနီၤ လၢအဝဲတသံဘၣ်ဒံးဘၣ်နီၤ, အအိၣ်မူဒံးမးခဲအံၤနီၤ, ဒီးအဝဲတဲသကိးဒီးအဝဲဒၣ်အတကးနီၤ အိၣ်ဝဲဒၣ်လၢကီၢ်ချၢလီၤ ဆိကမိၣ်ဖဲတၢ်လီၢ်ဖဲလဲၣ်တသ့ၣ်ညါက့ၤဘၣ်နီၤ, ဘျီဒုအတကးတဂၤန့ၣ် အိၣ်ထံကီၢ်ဖဲလဲၣ်တကျၢၤဘၣ်နီၤ အဝဲ သီခါတပၢ်လၢ အဘၣ်ဒိဒီးကျိနးနးန့ၣ်မးနီၤ အဝဲန့ၣ် အတဲသကိးတၢ်ဘျီဒုန့ၣ် အတကးမၢပျးထီၣ်အစုန့ၣ် အစုန့ၣ် ဘၣ်တၢ်ဒီၣ်တိာ်ဝဲတပၤနီၤ, သုကနၣ်အဝဲ သီခါတဲသကိးဒီးအတကးနီၤ တၢ်ဂ့ၢ်တၢ်ကျိၤအတူၢ်ဘၣ်ဒ်လဲၣ်, အလဲၤခီဖျိတ့ၢ်ဒၣ်နီၤ လၢအဘၣ်ထီၣ်တၢ်ဆါဟ့ၣ်ဂံၢ်ကျိၤဒ်လဲၣ်မးနီၤ, အစုတကပၤဒီၣ်တိာ်ဝဲန့ၣ် တၢ်လၢာ်စ့ပယီၤကလီၢ် 200 ဘျဲၣ်ညါနီၤ, အဃိန့ၣ် အလိၣ်ဘၣ်ဒၣ်တၢ်မၤစၢၤအိၣ်စ့ၢ်ကီးလီၤ, ကဘၣ်လဲၤပျးဒီးအစုအိၣ်ဒံး, တမ့ၢ်လၢကဘျါမူနီၣ်ဒံးဘၣ်မးနီၤ အဃိန့ၣ် အဲၣ်ဒိးဃ့ဝဲဒၣ်တၢ်မၤစၢၤအိၣ်စ့ၢ်ကီးလီၤနီၤ, ခီဖျိသးလၢဒီပုၢ်ဒီဝဲၢ်လၢခရံာ်ဖိမ့ၢ်ဂ့ၤ အဘၣ်သီခါသ့ၣ်တဖၣ်မ့ၢ်ဂ့ၤနီၤ မ့ၢ်သူၣ်အိၣ်သးအိၣ် အဲၣ်ဒိးဆီၣ်ထွဲသီခါတပၢ်မးလၢ အဝဲအစုတိာ်လၢ အဘၣ်ကီတၢ်ဆူးတၢ်ဆါလၢ ပယီၤသုး ဟဲတၢၤလီၤမ့ၣ်ပိၢ်အံၤန့ၣ် သုဆီၣ်ထွဲအီၤသ့နီၤ, သုဆဲးကျိးအီၤသ့လီၤ, မ့မ့ၢ်တခီ ပဆဲးကျိးလၢဒီပုၢ်ဝဲၢ်လၢဆှၢန့ၢ်အဝဲ သီခါ အတဲသကိးသီခါ video clip ဖဲ Facebook အသ့လီၤမးနီၤ ဘၣ်မနုၤလဲၣ် အဝဲ ဟဲဆှၢန့ၢ်တၢ်မူ video clip မးနီၤ အဝဲယဆိကမိၣ်န့ၣ် ပာ်ထီၣ်သ့လီၤ ဘၣ်မနုၤတဲကတီၢ်လၢ live ခိၣ်မး အဝဲဆှၢန့ၢ်ယၤန့ၣ် တၢ်တီၢ်ပာ်ဒ်သိးလၢယကပာ်ဖျါသီခါ အဝဲတဲသကိးတၢ်ဒီးအီၤ အဝဲဒၣ် video clip မးနီၤ ဒီးကဒိးန့ၢ်ဝဲတၢ်မၤစၢၤကျဲတဘိဘိ ယဆိကမိၣ်ဒ်န့ၣ်မးနီၤ အဃိန့ၣ် အဝဲ ဖုသီခါအဝဲဒၣ်အသးဖးဆူၣ်ယါမ့ၢ်တဲလိၤလိၤနီၤ ပမ့ၢ်ကွၢ်လၢဖဲအဘၣ်ဒီတီခါန့ၣ်နီၤ သီသီခါန့ၣ်မးနီၤ အဘၣ်တီတီခါန့ၣ် အဝဲဒၣ် ယတၢ်ဆိကမိၣ်လၢအတမူလၢၤဘၣ် ယကွၢ်ဘၣ်ယၤန့ၣ် သူၣ်အံၣ်လီၤပျီယူၤဒီတဂၤနီၤ သီခါလၢအဂုၤအဂၤန့ၣ်သံဒီဒူၣ်ညါနီၤ ဘၣ်ယၤတဘျုးပာ်ယၤနီၤ အဝဲတပှဲၤဖိနာ်က့န့ၣ် အဝဲနာ်က့ဆိကမိၣ်လၢကသံလီၤ တၢ်ယကွၢ်ဘၣ်ယၤသွံၣ်လီၤသွဲလီၤနီၤ အစုနာ်က့ သွံၣ်လီၤယါဖးနးအံၤန့ၣ် ဘၣ်ဆၣ်နာ်က့န့ၣ် အတကြၢးသံဒံးဘၣ်မး အဝဲ တၢ်ထံတၢ်တီ ပာ်မူအီၤဒံးမးနီၤ အဃိန့ၣ်ဒီး ဖုသီခါက့ၤတဲဘၣ်တၢ် တကးသ့ၣ်တဖၣ်ဒီး တၢ်ဂီၤမူ video clip အီၤဒီး ယကပာ်ဖျါန့ၢ်သုမးနီၤ အဝဲဒၣ်သုကနၣ်ဒီးသုကွၢ်တကိး အဝဲဒ်သိးသုကထံၣ်ဘၣ်ဂ့ၤနီၤ ဖုသီခါတၢ်လဲၤခီဖျိလၢ ဘၣ်တူၢ်ဘၣ်တၢ်နးတၢ်ဖှီၣ်လၢ ပယီၤသုးတၢ်မၤအၢမၤသီဟဲ ကဘီယူၤဟဲတၢၤလီၤမ့ၣ်ပိၢ်လၢသီခါဖၠါလၢ ဘီကၠိၣ်လဲၣ်နီၤ အဝဲဒၣ်သုးက့တၢသီခါဖၠါတဘျီခါနီၤ ယဆိကမိၣ်တယံာ်ဒီးကထၢလၢဖဲတလါတလါဘျဲၣ်ခံလါဆူၣ်ဆူၣ်လီၤနီၤ မုၢ်နံၤမုၢ်သီယတမၤနီၣ်ဘၣ်ဒ်နီၤ ခဲန့ၣ်ပယီၤသုးန့ၣ် ဟးတၢၤလီၤတမှံတၢ်ဒီဒူၣ်အထွဲန့ၣ်နီၤ အဝဲထံၣ်လၢတၢ်ကစီၣ်သနာ်က့နီၤ လၢမဟါကတနံၤဟးစ့ၢ်ကီးနီၤ တၢ်လီၢ်လၢ အဝဲဖဲလဲၣ်တတီၤလဲၣ် အဝဲပယီၤသုးကဘီယူၤဟဲတၢၤလီၤတၢ်ဘၣ်လၢတၢ်ဒီမါဝၤခံဂၤကဖျီသးမးနီၤ ပှၤဒီတၢ်အဲၣ်တီကဖျီသးတချုးကဲဒီမါဝၤဒံးဘၣ်နီၤ ပယီၤသုးကဘီယူၤဟဲတၢၤလီၤတၢ်န့ၣ် အမါရဲၣ်သံနီၤ ဆိကမိၣ်ဝၤတကဘၣ်ဘၣ်ဒိ တကွဲးဖျါလၢသံဝဲန့ၣ် ဖိဒံဖိသၣ်မ့ၢ်ထံဖိကီၢ်ဖိကမျၢၢ်န့ၣ် သံပှၤခံခဲလၢာ် 12 ဂၤညါနီၤ ဖဲမဟါကတနံၤလီၤဒ်နီၤ အဃိန့ၣ် အဝဲဒၣ်ကဲထီၣ်လီၤသးဘၣ်ဒိဒိၣ်မးနီၤ ဟဲသုးမီၤစိရိၤန့ၣ် အဝဲဟးတၢၤလီၤတၢ်ကဘီယူၤအါမးနီၤ နဟံၣ်ခိၣ် မ့ၢ်အိၣ်လၢသိးပျါသ့ၣ်တဖၣ်န့ၣ် သုဘၣ်ပလီၢ်သးဒိၣ်မးနီၤ တၢ်ဒုးတၢ်ယၤမ့ၢ်ကဲထီၣ်အလီၢ်တယံာ်တဘိန့ၣ် သုဟံၣ်ခိၣ်မ့ၢ်အိၣ်လၢထးဝါမ့ၢ်ဂ့ၤ အလါမ့ၢ်ဂ့ၤ လၢကွၢ်လီၤမ့ၢ်ဖျါဆဲးကပြုၢ်န့ၣ်တၢၤလီၤဝဲလီၤ အဃိန့ၣ် သုဘၣ်ပလီၢ်သးအိၣ်မံၤယံာ်ကဲးဖိမးနီၤ ယထံၣ်လၢကၠိအိၣ်ဖျဲၣ်စ့ၢ်ကီးနီၤ အဝဲဒၣ်တၢ်ဂီၤအိၣ်တဘ့ၣ်နီၤ အဝဲသ့ၣ်ဒုးထီၣ်တၢ်ဖိသၣ်တၢ်မၤလိ ဒုးဝဲခူၣ်ဝဲဒၣ်စဲးသယ့မၠီပူၤ ဝဲဒၣ်တူမၠီပူၤမးနီၤ ဒ်သိးလၢ ကဘီယူၤမ့ၢ်ဟဲခးတၢ်န့ၣ် ဘၣ်စံၣ်လီၤလၢတၢ်ပူၤန့ၣ် ဒုးထီၣ်ဒၣ်တၢ်မၤလိယါဝဲ ကၠိဖိသ့ၣ်တဖၣ်န့ၣ် ကပူၤဖျဲးလၢတၢ်ဘၣ်ဒိဘၣ်ထံးန့ၣ် ဘၣ်ဆၣ်နာ်က့ ယကွၢ်အဝဲခူၣ်လီၤတၢ်ပူၤန့ၣ် ဘိးဘိကၠိခီၣ်ထံးလီၤမးနီၤ ကၠိအခိၣ်န့ၣ်သိးပျါနီၢ်ဆိ ယကွၢ်န့ၣ်နီၤ အဝဲဒၣ် တ တၢ်မ့ၢ်သီၣ်ဒီးကမၢဖိသၣ်စံၣ်လီၤအိၣ်ဖဲတၢ်ပူၤဖဲ ကၠိခီၣ်ထံး ယကွၢ်န့ၣ်တစဲးဘၣ် အတပူၤဖျဲးဘၣ်. အဒိန့ၣ် အဝဲ ခွံတလၢ်မး ပယီၤသုးမ့ၢ်တၢၤလီၤဝဲဒၣ် မ့ၣ်ပိၢ်ဖဲကၠိဖျၢၣ်န့ၣ် တဘျီဃီန့ၣ် နအိၣ်တၢ်ပူၤန့ၣ် အဘူးဘူးဒီးကၠိခီၣ်ထံးလၢခူၣ်တၢ်ပူၤအီၤန့ၣ် ယဆိကမိၣ်န့ၣ် အဝဲတလိၤညါဘၣ်နီၤ. မ့မ့ၢ်အဘၢၣ်စၢၤမ့ၢ်အိၣ်နီၢ် အဝဲအပျၢ်နီၢ် 10 20 ဘျဲၣ်ဒီး ဆိကမိၣ်ကဂ့ၤဒိၣ်ကဲ တၢ်ပူၤဒီးကၠိန့ၣ်မးနီၤ. အဘၢၣ်စၢၤမ့ၢ်အိၣ်ယါန့ၣ်ကဲ အတၢ်န့ၣ် ခိၣ်လီၤတၢ်ပူၤကၠိခီၣ်ထံးတလဲၤလဲၤဒီး ဘျီဒုးထီၣ်ဖိသၣ်တၢ်မၤလိဆိသုကထံၣ်လီၤဧါ ပျဲစံၣ်လီၤတၢ်ဖိသၣ်လၢတၢ်ပူၤန့ၣ် ဖဲကၠိခီၣ်ထံးတလဲၤလဲၤ ကၠိအဒိသိးပျါန့ၣ် အခိၣ်ထးထးဝဲန့ၣ် အဒိခွံတလၢ်ကါယတဲမးနီၤ ပယီၤ ကဘီယူၤမ့ၢ်တၢၤလီၤတၢ်ဘၣ်ဖုးဖဲန့ၣ် ဖိသၣ်ကျါစံၣ်လီၤအိၣ်ဖဲတၢ်ပူၤ ကၠိခီၣ်ထံးဒီး ကပူၤဖျဲးဝဲလဲၣ်မ့ၢ်ဧါ. နမ့ၢ်ခူၣ်တၢ်ပူၤဒီးခူၣ်ဘၢၣ်စၢၤဒီးကၠိမ့ၢ်ယံာ်ကဲးမး ယအဲၣ်ဒိးတဲမးနီၤ ကဂ့ၤဒိၣ်မး ယတၢ်ထံၣ်ယၤန့ၣ်မးနီၤ နသုထံၣ်ဒ်လဲၣ်ဒ်နီၤ အဝဲမ့ၢ်တၢ်ဟ့ၣ်ကူၣ်ဟ့ၣ်ဖးတခါလီၤ ယဘၣ်ယိၣ်ဒ်န့ၣ်မးနီၤ. OK နီၤ အဝဲထၢဖုထၢဝဲသ့ၣ်တဖၣ်နီၤ အဝဲနီၤ ယပပျးဖဲသု video clip လၢခါလၢဝဲဒၣ် လၢဖၢၣ်နီၤ သလၢဝဲလၢ်လဘဲလဘဲဘျဲဖဲနီၤနီၤ သီခါ လပာ် ဒၣ်ဝဲ ကဘီယူၤဝဲခွါလီၤဆဲးလၢတၢ်မၤတ့ၢ် ကဘီကၠိလဲၣ်တဝီနၤ သီခါဖၠးနီၤ ဟဲသံယါဝဲလၢတဝီဝဲ တပှ့ၤဒဲးနီၤ နဲၣ်သံအိၣ်တဘျီဂၤဆံး တဘျီပာ်ဆံးဒၣ် လၢသီခါဝဲလၢပာ်နီၤ လၢသံဝဲနီၤခါနီၤ အဝဲမၤနီၤလၢယဆိကမိၣ်မ့ၢ်သံယီၤဒၣ် သွံလီၤထၢၣ်ဂၤဒၣ် ဘၣ်စူၤဘၣ်ကပ့ၤသ့ၣ်နီၤ ဖံးယါထၢၣ်ဂၤလီၤယီၢ်သးကဆးအဂီၢ်အံၤလၢကဒါနီၤ ယဆိကမိၣ်လၢမ့ၢ်သံ အသံအကီၢ်ဂ့ၤလၢလၢသံဘၣ်ဒၣ်ဝဲနီၤ သီခါနီၤ ယဝဲဂဲၤထၢၣ် ချၢးဒၢဆၢဒီးတကးသ့ၣ်ဒၣ်ဝဲနီၤ အလိၣ်ဘၣ်ဆၢဘၣ်ဘူးမၤဆၢဆံးယါနီၤ သံဘၣ်သးမၤဘူးဘၣ်ဆၢဘၣ်ယွၤဘၣ်သီခါသံမၤဘူးဘၣ်ဆၢသီခါသံနံၤလၢဘၣ်လံဘၣ်လံပျါစုနီၤလီၤ ဒီထံစုနီၤလီၤအသ့ၣ်နံၣ်ယၤဘျဲၣ်ယါ ယွၤစုထီလၢခီဒၣ် အဝဲချၢးဒၢဆၢဒီးအဝဲဒၣ် အတကးနီၤ အဝဲတကးအီကးယူၤနီၤ အဝဲပျါဝဲဒၣ် ယမၤဒီးပျါသု video clip ယါနီၤ အဝဲဘၣ်လီၤ ယဆိကမိၣ်နီၤလၢအဝဲဘၣ်ဒီးကဘီယူၤခါနီၤ အဝဲမ့ၢ်သံလီၤ သ့ၣ်နၤသးချံဘၣ်ခါနီၤ ယယူၤနီၤဆိကမိၣ်လၢအီၤလၢယဆိကမိၣ်လၢသ့ၣ်န့ၣ် အကီၢ်ဂ့ၤလၢလၢသံဘၣ်ဒၣ်ဝဲဒၣ်နီၤ အိၣ်မးဒၣ်အဝဲချၢးယါ ပသၢဖဲန့ၣ် video clip အီၤလီၤ အဝဲဘၣ်နီၤလၢနီၤ လီၤထံဝဲဒၣ် အဝဲတ့ၢ်အီၤလၢ live ဖီခိၣ် လၢ အဝဲဒၣ်သဒ့းဖီခိၣ်ဘ့ၣ်အီၤနီၤ သီခါနီၤ လိၣ်ဘၣ်ဆၢဘၣ်ဘူးမၤဆၢ လၢမ့ၢ်ပျါသးလၢစ့အဂီၢ် ဘ့ၣ်နီၤဟီလီၤ ဆိကမိၣ်နီၤ သုဆဲးကျိးသံလီၤဘၣ်သးမၤဘူးဘၣ်ဆၢနီၤ ဆိကမိၣ်န့ၣ် OK နီၤ အဝဲဒီပုၢ်ဒီဝဲၢ်နီၤ ယတဲ ယချၢဖျၢၣ်လၢဘၣ်လၢကျဲနီၤ အဝဲယတဲပိၢ်တလီၤခဲလၢာ်က့ၤဘၣ်နီၤ အတဘၣ်ခဲလၢာ်က့ၤဘၣ်အဃိန့ၣ် OK အဝဲယကပာ်န့ၢ်သုတၢ်ဂီၤမူ video clip လၢအဝဲဒၣ်သီခါလၢသုးက့တၢနီၤ ဘီကၠိလဲၣ် အဝဲဒၣ် တဘျီဃီဘၣ်ဒီးအဝဲ ပယီၤသုးကဘီယူၤဟဲတၢၤလီၤမ့ၣ်ပိၢ်မးနီၤ အဝဲတသံဘၣ်အိၣ်တ့ၢ်ဒံးနီၤ ဒီးအဘၣ်ဒိဘၣ်ထံးနီၤ အက့ၢ်အဂီၤန့ၣ် ပာ်ဖျါထီၣ်က့ၤဝဲမးနီၤ ဒီးအတၢ်လိၣ်ဖီခိၣ်စ့ၢ်ကီးနီၤ အဝဲတၢ်လၢခီဖျိ တဲပျးဝဲနီၤ တၢ်တကး တဲတကိးတၢ်အဂီၢ်န့ၣ် ယကဒုးကနၣ်သုဒီး ယကဒုးကွၢ်သုခဲနီၤ အိၣ်ဆူၣ်အိၣ်ချ့ခဲလၢာ်နီၤ မ်တၢ်တီကစၢ်ကဆၢသုလၢသုဟဲကွၢ်တၢ်ခဲလၢာ်နီၤ ဒီးပလီၢ်သုသးနီၤ အဝဲဘၣ်ဃးလၢယတဲသုနီၤ ဟံၣ်ခိၣ်ဒုးဝါထးဝါသ့ၣ်တဖၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်တယံာ်တဘူး သုအိၣ်တၢ်လီၢ်တဝီသ့ၣ်တဖၣ်န့ၣ် သုတဘၣ်အိၣ်လၢ ဟံၣ်ခီၣ်ထံးဟံၣ်ကပူၤကပၤတဂ့ၤနီၤ အိၣ်ဘၣ်ယဲမ့ၢ်ယံာ်တက့ၢ်နီၤ ယနာ်လၢ ဂ့ၤဒိၣ်လၢသုဂီၢ်မးနီၤ တၢ်ဘျုးလီၤအိၣ်ဆူၣ်အိၣ်ချ့ခဲလၢာ်. ဒီးယသွံၣ်ဒီးနံၤ ပှၤလဲၤဟံးယၤတအိၣ်နီတဂၤဘၣ်လီၤ လၢမုၢ်ဟါမး ပှၤလဲၤဟံးက့ၤယၤဘျီ ပှၤဆှၢဒီးနၤလၢ တုၤလီၤလၢကမၤမိၢ်န့ၣ် ယတနီၣ်သးအီၤလီၤ ကမၤမိၢ်မၤတသ့ဘၣ်လီၤ ပှၤဆှၢလၢပၢ် ပှၤပှၤပှၤ ကါတဘ့ၣ်ပူၤန့ၣ် သွံၣ်လဲၤလဲၤန့ၣ် မၤတဘၣ်လၢၤဘၣ်. ကျိၣ်သီခါန့ၣ် အကျိၣ်စ့အူထီၣ်လၢကၠီသမံၤန့ၣ် ဘၣ်လဲၣ် စ့မနုၤအူထီၣ်လၢကၠီ စ့အူထီၣ်ဝဲဖၠၣ်န့ၣ် အိၣ်ထီၣ်သ့န့ၣ်အထူလီၤလၢ တၢ်ပှၤပှၤပှၤ တၢ်လၢတိခိၣ်ခါန့ၣ် ယတတဲဘၣ်သုက့ဘၣ် ယတဲလၢတိခိၣ်ခါလံ တၢ်ကဲထီၣ်သးန့ၣ် ယကွၢ်ဘျုးလိၣ်လံ မၤဘူးလၢဖၠၣ်လၢတဂ့ၤ ယကတဲဘၣ်သုအိၣ်လၢတၢ်ဃၢၤတစဲးဖိ ယကတဲသုတချုးဘၣ် လၢဘၣ်ယထံၣ်မးမးလီၤ ဖၠၣ်န့ၣ်အူထီၣ်တဖျၢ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 ၣ် နီၢ်မုၢ်ဂၤ မိၢ်န့ၣ် အတဲဝဲဒၣ်အဃိန့ၣ် ယဆှၢလီၤဆိထူဖီဒီးတၢ်လၢဖီလၢခီဖီပူၤ ဆိကမိၣ်သး ယကတဲသုမၤဘူးလၢဖၠၣ်အါတဂ့ၤ ပှၤဟဲခးလီၤတၢ်ကျီၢ်ဒုးကျီၢ်ဒုး တဲတချုးန့ၣ် တန့ၢ်န့ၣ် သုလဲၤနၤနီၢ်ကၠိန့ၣ် အဝဲမၤဝဲဒၣ်လၢ အဝဲလဲၤခးဝဲလၢထးလၢထးလၢကတၢၢ်တံၢ်နီၤ ပဆိကမိၣ်သးလၢလၢကွဲအီၤတခးဝဲယံၤဘၣ် အခးဝဲဝံၤလံထံဆံၣ်ဘီန့ၣ် ခးဝံၤဖးယံာ်ကံၣ်လံထံဆံၣ်ဘီမနုၤဖဲအဝဲဒၣ် အဝဲ ဖးပီၢ်မနုၤန့ၣ် ခးဝံၤလံ ဖးပီၢ်ဖၠၣ်န့ၣ် လီၤပှီၢ်ပှၤတ့ထီၣ်ပှၤတ့ထီၣ်ကမၤလီၤပှီၢ်ဘၣ် အခးဖးပီၢ်တယံာ်ဘၣ်ဒီး အခးလၢကွဲလီၤ အဖျ့ၣ်ခံတအါဘၣ် အခါယသးဆံးလဲၣ် ယသးဆံးလၢယကွၢ်လီၤ ယစုတဘၣ်ဒီးပှၤစုလၢၤဘၣ်ဘျီ နပျးထီၣ်ပျး နစု နစု ဒိၣ် နပျးပျးနစု နစု နပျးပျးနစု ဒီးကွၢ်တဖျါနီၤန့ၣ် ကွၢ်ဖျါဘၣ် ကွၢ်ဖျါ အ ဖျါတကပၤလၢအသၣ်, အဖျါတကပၤလၢအသၣ်တကပၤလၢအဖျါ, တဖျါဘၣ်, ယကဒိနၤလၢအဖျါယ, ဝၤဒၣ်အံၤ, ဘၣ်သးတဝ့ၢ်ပူၤန့ၣ် ကၠီန့ၣ် ဘၣ်သးတဝ့ၢ်ပူၤန့ၣ် စံးအဂိၤထုးထီၣ်န့ၢ်ယၤန့ၣ် အဘျါထီၣ်လံ အိၣ်တၢ်ဘၣ်တမဲာ်တခီၣ်န့ၣ်, ကဘၣ်တီၢ်နၤလၢ live ပူၤလီၤ. တမူတကိးသ့ၣ်ဧၢ, သုမ့ၢ်ထံၣ်အဝဲဒၣ် ယဒိၣ်ဖု အဝဲဒၣ်သီခါန့ၣ် မၤစၢၤယ့ၣ်, ယကတီၢ်သ့ၣ်သုလၢ live ပူၤ ယမၤတဘၣ်ယ့ၣ်ဘၣ်. ကစၢ်ဘၣ်ဝဲဒီး ကဘီယူၤဟဲတၢၤလီၤသးဒီးကျိန့ၣ် မ့ၢ်ထံၣ်ဒုးမၤစၢၤယ့ၣ်နၤ, ဃ့ဝံသးစူၤဘၣ်သု, ယကတီၢ်န့ၢ်သုလၢ live ပူၤ, ယကတီၢ်ဟီၣ်က့ၤ ယတၢ်အဝဲဒၣ် ယပၢ်နၤပာ်လၢလီၢ်ခံ ကထီစုတကပၤ စုတူာ်တကပၤကလၢာ်စ့ပယီၤကလီၢ်ခံကယၤညါ. အဝဲ မ့ၢ်ယန့ၣ် တကးကံကၠိစါန့ၣ်ကွၢ်နီၤ, သီခါဒိၣ်သီခါထီဒုး အဟဲဟးလၢကၠိတုၤတနံၤခံနံၤန့ၣ် ယကရီၣ်န့ၣ် အဝဲတအဲၣ်ဘၣ်ဒ်ယ တဘၣ်လိၣ်ရီၣ်ဘၣ်, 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 ဒိၣ်စ့တဘၣ်လိၣ်ရီၣ်ဘၣ်.